ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ပှၤနီၣ်ကါဖိအတၢ်လဲၤခီဖျိ. ကဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပှၤနီၣ်ကါဖိသ့ၣ်တဖၣ် ဖဲလၢအဝဲသ့ၣ်နီၣ်ကါဆၢကတီၢ်န့ၣ် မ့ၢ်အဘၣ်ကွၢ်ဆၢၣ်မဲာ်ဒီးမနုၤဒ်လဲၣ်, အထံၣ်ဘၣ်မနုၤဒုးတၢ်လီၤဆီသ့လဲၣ်. အဝဲအံၤန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအနီၣ်ကါမ့ၢ်အိၣ်န့ၣ်န့ၣ် နသုကဒိကနၣ်ဘၣ်ဒီး မ့ၢ်အဘၣ်ဆၢဘၣ်ကွၢ်လိာ်သးဒီးနသုအတၢ်လဲၤခီဖျိ နသုနီၣ်ကါအတၢ်လဲၤခီဖျိက့ဧါန့ၣ် ဒိကနၣ်ပၠးဘၣ်နီတထံၣ်သု. ကဲ မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲလီၤနီၤ. လၢတၢ်မဲာ်ညါန့ၣ် အိၣ်ဝဲဒၣ်ဒီးကစၢၢ်န့ၣ်လီၤ. ကဲဝဲဒၣ်ကစၢၢ်ကျဲယါဒီး ကစၢၢ်ကျဲတဘိအံၤန့ၣ် နကဘၣ်က့ၣ်အီၤသၢက့ၣ်ညါ. ယမ့ၢ်ဘၣ်တဲလီၤတံၢ်လီၤဆဲးဒိၣ်မ့ၢ်အံၤဒံးဟီဒ်န့ၣ် ပှၤနီၣ်ကါဖိသ့ၣ်တဖၣ် ယုၢ်န့ၢ်ဃာ် ကစၢၢ်ကျဲတဘိအံၤအမံၤလၢ ကျဲက့ၣ်နၢၣ်ထးဒူၣ်န့ၣ်လီၤ. ဘၣ်မနုၤဃိလဲၣ်, ကျဲက့ၣ်နၢၣ် ကျဲက့ၣ်သၢက့ၣ်အံၤန့ၣ် ဘၣ်တၢ်ဒူၣ်ဃာ်အီၤဒီးထးဒူၣ်မ့ၢ်နီၤ. အဃိသတးဒီး ကါကစၢ်သ့ၣ်တဖၣ်န့ၣ်န့ၣ် ယုၢ်န့ၢ်ဒီးကိးန့ၢ်ဝဲဒၣ် ကစၢၢ်ကျဲက့ၣ်နၢၣ် ကစၢၢ်ကျဲတဘိအံၤအမံၤလၢ ကျဲက့ၣ်နၢၣ်ထးဒူၣ်န့ၣ်လီၤ. ထးဒူၣ်ကျဲက့ၣ်နၢၣ်ယၤဒီးနီၤ. တၢ်လီၢ်တၢ်ကျဲလီၤတံၢ်လီၤဆဲးဟီဒုန့ၣ် လၢယိၤဒိၣ်အကီၢ်တပၤ လၢရှမ်းပြည်နယ် လၢတောင်ကြီး နမ့ၢ်ကလဲၤထီၣ်လၢန့ၣ်န့ၣ် နကဘၣ်လဲၤဖၠးဝဲဒၣ်ကျဲတဘိအံၤလီၤ. ကျဲတဘိအံၤန့ၣ် နမ့ၢ်တဖၠးဘၣ်ဒီး နတုၤထီၣ်တသ့ဘၣ်နီၤ. ဘၣ်မနုၤဃိလဲၣ်န့ၣ် ကျဲတဘိအံၤန့ၣ် အိၣ်ဝဲဒၣ်ထဲတဘိလီၤ. နကဘၣ်လဲၤဖၠးဝဲဒၣ် ကျွဲတဲစိန် ဒီး ယင်းမာပင် အခၢၣ်သးန့ၣ်န့ၣ်နီၤ. နမ့ၢ်လဲၤတုၤလၢသဝီဝဲအံၤအဘၢၣ်စၢၤလံန့ၣ်န့ၣ် နကဘၣ်စးထီၣ်တိၢ်နီၣ်ဒီး ကါကစၢ်သ့ၣ်တဖၣ် ကဘၣ်စးထီၣ်တိၢ်နီၣ်ဒီး ကစၢၢ်ကလိကျဲ ကျဲက့ၣ်ကျဲကူ ကျဲလီၤဂာ်ကၢ်သိးဒီး စုနၢၣ်ခံ, စုနၢၣ်ခံမးန့ၣ် တမ့ၢ်က့ၣ်တချံးဘၣ်နီၤ, က့ၣ်ညါန့ၣ် တချံး ခံချံး သၢချံးမ့ၢ်နီၤ. ဃၣ်လၢစုစ့တပၤက့ၣ်, လၢစုထွဲတပၤအီၤဒီးက့ၣ်မ့ၢ်နီၤ. အဝဲန့ၣ်ပှၤနီၣ်ကါဖိသ့ၣ်တဖၣ် မ့ၢ်လဲၤထီၣ်လၢန့ၣ်တကပၤဒီး ကဘၣ်ကွၢ်ဆၢၣ်မဲာ်ဒီး ကဘၣ်တိၢ်နီၣ်ဒီး ကစၢၢ်ကျဲတဘိအံၤလီၤတံၢ်န့ၣ်လီၤ. ဘၣ်မနုၤဃိလၢ ကစၢၢ်ကျဲတဘိအံၤ အမံၤဘၣ်ဒိၣ်ထီၣ် အမံၤဘၣ်အိၣ်ထီၣ်လၢ ထးဒူၣ်ကျဲက့ၣ်လဲၣ်န့ၣ်, ကျဲက့ၣ်ထးဒူၣ်လဲၣ်န့ၣ်, စးထီၣ်ဖဲပှၤဖီကျဲပှၤတ့ကျဲဝံၤအလီၢ်ခံန့ၣ်န့ၣ်နီၤ, ကါအမျိုးမျိုး မ့ၢ်ဟဲတုၤဖဲကျဲက့ၣ်နၢၣ်ဖဲထးဒူၣ်ကျဲက့ၣ်နၢၣ်အံၤန့ၣ်န့ၣ် လီၤတကျၢၢ်မးမးလီၤ. ကါန့ၣ် ဘၣ်တနီၤနီၤန့ၣ် လီၤတကျၢၢ်, တနီၤနီၤန့ၣ်နီၤ ဂီၤလိာ်သးလၢကွၢ်ပူၤဘျီဒုန့ၣ် လီၤတဲာ်လၢကွၢ်ပူၤန့ၣ်. အဃိသတးဒီး ပှၤလၢဘၣ်မူဘၣ်ဒါလၢပှၤတ့ကျဲကစၢ်သ့ၣ်တဖၣ်န့ၣ်ဟီဒုန့ၣ် အဝဲသ့ၣ် ဟဲဒူၣ်ထီၣ်က့ၤဝဲဒၣ်ဖဲကါလီၤတဲာ်မုာ်အလီၢ်န့ၣ်မ့ၢ်နီၤ, ဖဲကါလီၤတဲာ်ညီနုၢ်အလီၢ်န့ၣ် အဝဲသ့ၣ်ဒူၣ်ထီၣ်က့ၤဝဲဒၣ်ဒီးထးဒူၣ်ယၤဒီးနီၤ. အဃိသတးဒီး စးထီၣ်ဖဲန့ၣ်နီၤ ကါကစၢ်ပှၤနီၣ်ကါဖိသ့ၣ်တဖၣ်န့ၣ်န့ၣ် စးထီၣ်ယုၢ်န့ၢ်ဝဲဒၣ် ကစၢၢ်ကျဲတဘိအံၤ ကျဲက့ၣ်နၢၣ်သၢက့ၣ်တဘိအံၤအမံၤလၢ ထးဒူၣ်ကျဲက့ၣ်နၢၣ်န့ၣ်လီၤနီၤ. မ့မ့ၢ်အဆၢကတီၢ်ခါအံၤဟီဒုန့ၣ် ခီဖျိလၢ ပှၤမၤလဲၢ်ထီၣ်ကျဲ ပှၤတ့လဲၢ်ထီၣ်ကျဲအဃိသတးဒီး ဘၣ်တၢ်ဃဲၣ်လီၤက့ၤ ဘၣ်တၢ်မၤဟးဂီၤက့ၤဝဲဒၣ် ထးဒူၣ်လၢဘၣ်တၢ်ဒူၣ်ဃာ်လၢ ကျဲက့ၣ် သၢနၢၣ်တခါအံၤမ့ၢ်နီၤ, ကျဲက့ၣ်သၢက့ၣ်တခါအံၤန့ၣ်လီၤ ယၤဒီး မ့မ့ၢ်ကၠိဆၢကတီၢ်ဖဲန့ၣ်ခါအီၤဒုန့ၣ်နီၤ ဖဲလၢ ထးဒူၣ်ကျဲက့ၣ်နၢၣ် ဖဲထးဒူၣ်အိၣ်ဒံးခါန့ၣ်ယၤဒီးနီၤ ဖဲလၢပှၤတတ့လဲၢ်ထီၣ်ဒံးကျဲဒံးဘၣ်အခါန့ၣ် တဲဝဲဒၣ် ကါကစၢ်သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်ဘၣ်လဲၤနီၣ်ကါဖဲကျဲတဘိအံၤလီၤ, မ့ၢ်ကဘၣ်ထီၣ်ကစၢၢ်ကျဲတဘိအံၤလီၤန့ၣ် ကါကစၢ်ကိးဂၤဒဲးဃၣ်ဃၣ်န့ၣ်နီၤ အဝဲသ့ၣ် ပကတဲယၤလဲၣ်နီၤ အိၣ်ဝဲဒၣ်ဒီး တၢ်သူၣ်တနီၤသးတနီၤမ့ၢ်နီၤ အဝဲသ့ၣ်ဆိကမိၣ်ပျံၤပာ်စၢၤတၢ်က့ၤ အဝဲသ့ၣ်မ့ၢ်လဲၤနီၣ်ကါမ့ၢ်တုၤဖဲ ကျဲက့ၣ်သၢနၢၣ်ဖဲထးဒူၣ်ကျဲက့ၣ်န့ၣ်န့ၣ် မ့ၢ်အဝဲသ့ၣ်ကတိၤဘၣ်ထဲမနုၤဒ်လဲၣ်, မ့ၢ်တၢ်ကကဲထီၣ်သးဒီးအဝဲသ့ၣ်မနုၤဒ်လဲၣ်န့ၣ်န့ၣ် အဝဲသ့ၣ်ဆိကမိၣ်ပာ်စၢၤဒီး ပျံၤဆိပာ်စၢၤတၢ်န့ၣ်လီၤ. ဘၣ်မနုၤဃိလဲၣ် ဖဲကျဲက့ၣ်သၢနၢၣ် ကျဲက့ၣ်သၢက့ၣ် ထးဒူၣ်ကျဲက့ၣ်နၢၣ်အံၤန့ၣ်န့ၣ် ကါလီၤတကျၢၢ်ညါန့ၣ် နးခိၣ်တဘၣ်လၢၤဘၣ်မ့ၢ်နီၤ, ပှၤသံညါန့ၣ်န့ၣ် နးအဂၤတဘၣ်လၢၤက့ဘၣ်. မ့ၢ်ဘျီဒုန့ၣ် ယအဲၣ်ဒိးတဲပျးနသုဘၣ်ဃးဒီး ကါလီၤတကျၢၢ်အဂ့ၢ်အကျိၤ မ့ၢ်ကါတကျၢၢ်ကလဲၣ် မ့ၢ်မတဂၤသ့ၣ်သံလဲၣ် ယကန့ၣ်မ့ၢ်နီၤ, ယအဲၣ်ဒိးတဲပျးနသုတစဲးဖိနၤ. ဖဲတၢ်ဆၢကတီၢ် 1989 လါမ့ၤ ထီၣ်သီသီန့ၣ်ယါဒီးနီၤ သုးကါသ့ၣ်တဖၣ်န့ၣ်နီၤ အိၣ်လၢတၢ်မဲာ်ညါဒီး ဟးက့ၤကဒါအံၤလၢ ကီၢ်ပူၤကီၢ်ပယီၤ လၢကီၢ်ပယီၤအခၢၣ်သးတကပၤယါဒီးနီၤ အဝဲသ့ၣ်ဟးက့ၤက့ၤလၢအဝဲသ့ၣ်တၢ်လီၢ်တၢ်ကျဲလၢ အဝဲသ့ၣ်သုးတးယါဒီး ခီပညီန့ၣ် ပှၤသုးဖိသ့ၣ်ထီၣ်တၢ်မဲာ်ညါဘျီဒုန့ၣ် ဟးက့ၤလၢဟံၣ်ယါဒီးနီၤ တၢ်ဆၢကတီၢ်န့ၣ် အိၣ်ဝဲဒၣ်လၢဂီၤခီ 4 နၣ်ရံၣ်လံ. လါမ့ၤဘၣ်ဆၣ်သနာ်က့န့ၣ်န့ၣ် ခီဖျိလၢတၢ်လီၢ်တၢ်ကျဲလၢကစၢၢ်ကလိလၢယိၤဒိၣ်အကီၢ်တပၤအဃိသတးဒီး တၢ်တကိၢ်အါအါဘၣ်နီၤ, တၢ်မၤသးခုခုဖဲနအိၣ်မုာ်လီၤယါဒီးနီၤ ဖဲန့ၣ်ဆၢကတီၢ်န့ၣ် တဲဝဲဒၣ်ပှၤနီၣ်ကါဖိမ့ၢ်ဂ့ၤ, ပှၤသုးဖိမ့ၢ်ဂ့ၤ အိၣ်လၢတၢ်လီၢ်ခံန့ၣ် အဝဲသ့ၣ် မံခ့ဘၣ်အသးန့ၣ်လီၤ. ပှၤသုးဖိတနီၤဟီဒုန့ၣ် အဝဲသ့ၣ်မံတန့ၢ်ဘၣ်, ဃၢထီၣ်ပၠးမိၤထူတခီခီဒီး ဆိကမိၣ်ထီၣ်က့ၤလၢ အ့ ယကက့ၤဘၣ်လၢဟံၣ်လီၤမုၢ်, ယကက့ၤထံၣ်ဘၣ်ဒီးယဖိယမါ, ယမိၢ်ယပၢ်ယဘူးတံၢ်ဆွေမျိုးသ့ၣ်လီၤမုၢ်နီၤ. ဖၢထီၣ်ဒီးမိၤထူတခီခီဘျီဒုန့ၣ် အဝဲသ့ၣ် သူၣ်ခုသးခုယါဒီးနီၤ. ဘၣ်ဆၣ်သနာ်က့ တယံာ်တမီၢ်ဘၣ်အတီၢ်ပူၤန့ၣ်န့ၣ် တၢ်ဟဲဝံလၢအအၢသ့ၣ်တဖၣ်အံၤန့ၣ် ကဟဲကၠီၤန့ၢ်အဝဲသ့ၣ်လီၤအံၤန့ၣ် အဝဲသ့ၣ်တမုၢ်လၢ်ဒီး တသ့ၣ်ညါပာ်စၢၤဝဲဒၣ်နီတဂၤဘၣ်န့ၣ်လီၤ. ပှၤနီၣ်ကါဖိ တဲဝဲဒၣ်လၢသုးခိၣ်သၢပျ့မ့ၢ်နီၤ, ဘၣ်ဃးလၢနီၣ်ကါတကပၤယါဒီး တမ့ၢ်လၢသုးထီၣ်ခးတၢ်သၢပျ့ဘၣ်ယါဒီးနီၤ, ဘၣ်ဃးလၢသုးဘှီကါနီၣ်ကါသၢပျ့ တဲဒၣ်သုးခိၣ်နီၣ်ကါသၢပျ့တဂၤအံၤန့ၣ် ဘၣ်ဟးက့ၤနီၣ်ဝဲဒၣ်စးထီၣ်လၢတၢ်ဒုးတၢ်မဲာ်ညါန့ၣ်နီၤ, ဘၣ်လဲၤပိာ်ကၠိန့ၢ်ပှၤသုးဖိ, မ့ၢ်ဘျီဒုန့ၣ် ဘၣ်ဟးက့ၤနီၣ်ဝဲဒၣ် တုၤလီၤလၢ ကစၢၢ်ကျဲအံၤန့ၣ် ပှၤသုးဖိ ပှၤနီၣ်ကါဖိတဂၤအံၤန့ၣ် မံကၠိၣ်မံခ့ထီၣ်ဘၣ်အသးလံက့ၤ ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကလုၢ်လီၤ ကဘၣ်က့ၤတုၤလၢအတုၤအဃိသတးဒီး ပှၤသုးဖိပှၤလၢနီၣ်ကါသ့ၣ်တဖၣ်န့ၣ် အိၣ်ပတုာ်တဘူၣ်နီတခိၣ်ဘၣ်ဒီး အဝဲသ့ၣ်ကဘၣ်က့ၤနီၣ်ကါတုၤလၢတုၤလၢ အဝဲသ့ၣ်တၢ်လီၢ်တၢ်ကျဲန့ၣ်လီၤ. သုးခိၣ်နီၣ်ကါသၢပျ့တဂၤအံၤန့ၣ် စးထီၣ်ထီၣ်ဝဲဒၣ် ကျဲက့ၣ်သၢက့ၣ်နၢၣ်အံၤန့ၣ်လီၤ. ထးဒူၣ်ကျဲက့ၣ်နၢၣ်ယါဒီးနီၤ, ဖဲန့ၣ်နီၤ သုးခိၣ်လၢအနီၣ်ကါတဂၤအံၤန့ၣ် စးထီၣ်က့ၣ်လီၤဝဲဒၣ်တတၢတက့ၣ်နၢၣ်ယါဒီးနီၤ, နီၣ်ထီၣ်ဝဲဒၣ်ဝူထံဂီၢ်န့ၣ် က့ၣ်လီၤဝဲဒၣ်တတၢတက့ၣ်နၢၣ်ဝံၤလီၤဒုန့ၣ် ကဘၣ်ထီၣ်ကဒါအံၤလၢခံက့ၣ်တက့ၣ်မ့ၢ်နီၤ, ခံက့ၣ်မ့ၢ်ဝံၤမး ကထီၣ်ဒီးသၢက့ၣ်တက့ၣ်ယါဒီးနီၤ. ကျဲက့ၣ်ဒၣ်အံၤနၤအံၤသ့ၣ်န့ၣ် တဲဝဲဒၣ် ကျဲက့ၣ်ညါန့ၣ် စုနၢၣ်ခံတလဲၤလဲၤမးလီၤနီၤ, နဘၣ်ဝံၣ် ကါဒ်လဲၣ် ကါအတၢ်အူတရံးအစုဖီၣ်တခါန့ၣ်မ့ၢ်နီၤ, ဘၣ်ဝံၣ်ညါန့ၣ် တဲဝဲဒၣ်ကၠိဆၢကတီၢ်ဖဲန့ၣ်ခါန့ၣ် နၤအံၤသ့ၣ်န့ၣ် တၢ်လၢကါအတၢ်ဝံၤသ့ၣ်တဖၣ်န့ၣ် တအိၣ်ဒီးအဖးဝဲဘၣ်မ့ၢ်နီၤ. ခီပညီန့ၣ် နဝံၤတစဲးဖိဒီး အတလဲၤက့ၣ်န့ၢ်နၤဒီဒူၣ်ဘၣ်မ့ၢ်နီၤ. နဘၣ်ဝံၤညါန့ၣ်နီၤ ကပၢၤပြိကန့ၢ်ပြိမးလီၤ. ကျဲမ့ၢ်က့ၣ်ယါသိးစုနၢၣ်ခံသ့ၣ်တဖၣ်န့ၣ် နဘၣ်ပိၢ်ရံးညါ တုၤလၢကျဲဘျၢလီၤဂ့ၤဘျီ နဘၣ်က့ၤဝံၤလိာ်ထီၣ်ဒၣ်နီၤမ့ၢ်နီၤ. တုၤလၢကျဲက့ၣ်ဒီးလီၤ နဘၣ်ကရီဝံၤဒီးလံနီၤ. ပှၤနီၣ်ကါဖိန့ၣ် ကပၢၤပြၢ်နီၤ. တၢ်မ့မ့ၢ်ကိၤဆၢကတီၢ်ခါအံၤဟီဒုန့ၣ် ကါသ့ၣ်တဖၣ်န့ၣ် အိၣ်ဒီး power မ့ၢ်နီၤ, စံယၤဒဲးမ့ၢ်နီၤ, ကိးဝဲဒၣ်စံယၤဒဲးသ့ၣ်တဖၣ်န့ၣ် အတၢ်ဝံၤတခါန့ၣ် နဝံၤတစဲးဖိဘျီဒုန့ၣ် အဝဲက့ၣ်, နဝံၤလၢစ့ၣ်တပၤတစဲးဖိဘျီဒုန့ၣ် အဝဲလဲၤန့ၢ်နၤဒီဒူၣ်မ့ၢ်နီၤ. ယၤဒီးနီၤ အဲၣ်ဒိးတဲဝဲဒၣ်ကန့ၣ် ဖဲန့ၣ်ခါဒု ခီဖျိလၢကါအတၢ်ဝံၤသ့ၣ်တဖၣ်န့ၣ် အတၢ်နီသ့ၣ်တဖၣ်န့ၣ် power တအိၣ်ဘၣ်အဃိသတးန့ၣ်နီၤ, အဝဲသ့ၣ်နၤအံၤသ့ၣ်န့ၣ် ဘၣ်ကုာ်ထီၣ်ဂံၢ်တပှၢ်လီၤ. ကျဲက့ၣ်ထီၣ်တက့ၣ်နၢ်ဘျီဒုန့ၣ် တဲဒၣ်သုးခိၣ်ဖိလၢအနီၣ်ကါတဂၤန့ၣ်နီၤ ဆဲးထီၣ်မဲာ်ဘျီဒုန့ၣ် ဂုာ်ကျဲးစၢးဝံၤဝဲဒၣ်ယၤဒီးနီၤ. သနာ်က့တဲဒၣ် အဂံၢ်လၢာ်တကဲလံဘၣ်နီၤ, တၢ်ဒီးမံကၠိမံခ့နၤအံၤသ့ၣ်န့ၣ် သးန့ၣ် နီၣ်သးတထံၣ်ထံၣ် ထံတထံၣ်ထံၣ် တထံၣ်လၢၤဘၣ်တထံၣ်ထံၣ်ယၤဒီးနီၤ. ဖဲန့ၣ်တဲဒၣ်တုၤလၢအထီၣ်ဝဲဒၣ်တတၢတက့ၣ်နၢ်ဝံၤလီၤဒုန့ၣ် အိၣ်တ့ၢ်အံၤခံက့ၣ်သၢက့ၣ်မ့ၢ်နီၤ, ခံက့ၣ်တက့ၣ်န့ၣ်န့ၣ် တဲဒၣ်သုးခိၣ်သၢပျ့လၢအနီၣ်ကါတဂၤအံၤန့ၣ်န့ၣ်နီၤ အိၣ်တ့ၢ်အံၤခံက့ၣ်တက့ၣ်န့ၣ် အဝဲမံကမၣ်သးယိၤကလးမ့ၢ်နီၤ, မံကမၣ်သးညါန့ၣ် တစဲးဖိလီၤ. ဖဲလၢအမဲာ်ဘံၣ်လီၤတထံၣ်ဖိအဃိန့ၣ် ခီဖျိလၢအမဲာ်ဘံၣ်လီၤတထံၣ်ဖိအဃိန့ၣ် ကါတခိၣ်အံၤန့ၣ် အခိၣ်သၣ်ဃံဂီၤလီၤသးလၢကွၢ်ပူၤဒီး လီၤတဲာ်ဝဲဒၣ်လၢကွၢ်ပူၤန့ၣ်လီၤ. ခီဖျိလၢအမံခ့ဘၣ်တထံၣ်အဃိန့ၣ်န့ၣ် ပှၤသုးဖိလၢအလီၢ်ခံသ့ၣ်တဖၣ်ကိးဂၤဒဲးနီၤ ကါဒီတခိၣ်လၢာ်န့ၣ်န့ၣ် ကွံာ်လီၤအသးလၢကွၢ်ပူၤန့ၣ်လီၤ. အဆၢဟီဒုန့ၣ်နီၤ ကါဒီတခိၣ်လၢာ် တမူလၢၤနီတဂၤဘၣ်, သံကိးဂၤဒဲးန့ၣ်လီၤ. တၢ်ဆၢကတီၢ် 1991 ဘၣ်လၢတၢ်စူၤအလါ ဟဲလဲၣ်ကါဖိတခိၣ်, ဟဲလဲၣ်ကါဖိတခိၣ်အံၤန့ၣ် တ့ထီၣ်ဝဲဒၣ်အခိၣ်ဒိးတကထြၢ. ဟဲလဲၣ်ကါဖိတခိၣ်အံၤန့ၣ် မ့ၢ်ကါဖိတခိၣ်လၢအတီဆၢပှၤလဲၤတၢ်က့ၤတၢ်ဖိန့ၣ်လီၤ. 1991 တၢ်စူၤအလါမ့ၢ်နီၤ, ဟဲလဲၣ်ကါဖိတခိၣ်အံၤန့ၣ် လဲၤဒၣ်လၢ တောင်ကြီး အကစၢၢ်တကပၤန့ၣ်လီၤ. လၢဟဲလဲၣ်ကါဖိတခိၣ်ပူၤအံၤန့ၣ်နီၤ လၢအဖီလာ်အီၤဒီး ပှၤလဲၤတၢ်ဖိပှဲၤပှဲၤ, လၢအဖီခိၣ်အီၤဒီး ပှၤလဲၤတၢ်ဖိပှဲၤပှဲၤန့ၣ်လီၤ. မ့ၢ်ဝံၤလီၤဒုန့ၣ် ကပာ်ဝဲဒၣ်ဒီးအံသၣ်ညါအုၣ်အဆိကမိၣ်ပသၢဂီၤပသၢဝါ မ့ၢ်မနုၤဒ်လဲၣ်ယါဒီးနီၤ, ဘျးလီၤကစူၣ်လီၤကစဲးကါတခိၣ်န့ၣ် ပှဲၤကတ့လီၤယါဒီး လၢဟဲလဲၣ် အတီဆၢပှၤကညီကါဖိတခိၣ်ပူၤအံၤန့ၣ် ပၣ်ဃုာ်ဝဲဒၣ်ဒီးသရၣ်မုၣ်ဖိခံဂၤ, သရၣ်မုၣ်ဖိခံဂၤအံၤန့ၣ် အကဲကၠိသရၣ်မုၣ်ယါဒီးနီၤ, အဝဲသ့ၣ်ဖျိထီၣ်ခီလ့ဝံၤဘျီဒုန့ၣ်နီၤ အဝဲသ့ၣ်တီၣ်ထီၣ်ဝဲဒၣ်သရၣ်မုၣ်အတၢ်ဖံးတၢ်မၤဘျီဒုန့ၣ် သရၣ်မုၣ်ဖိခံဂၤအံၤန့ၣ် အလီၤဘၣ်လၢ ကလီအဝ့ၢ်တကပၤ အကဘၣ်လဲၤသိၣ်လိလံာ်လၢကလီဝ့ၢ်တကပၤလီၤဒုန့ၣ်နီၤ သရၣ်မုၣ်ဖိခံဂၤအံၤန့ၣ် ဟဲဒိးထီၣ်ဝဲဒၣ်ဒီးဟဲလဲၣ်ကါတခိၣ်အံၤမ့ၢ်နီၤ, ကၠိဆၢကတီၢ်ဖဲန့ၣ်ခါအီၤဒုန့ၣ် ဟဲလဲၣ်ကါဖိတခိၣ်အံၤန့ၣ် စံၣ်လ့ၣ်လိာ်ဝဲဒၣ်ဒ်သိးဒီး ဝ့ၢ်တကူၣ်ဧါ မ့ၢ် ဝ့ၢ်တကူၣ်ဒီးကလီသ့ၣ်ဧါမ့ၢ်နီၤ, လ့ၣ်လိာ်ဝဲဒၣ်ကျဲတဘိန့ၣ်ယါဒီး အဃိသတးန့ၣ်နီၤ သရၣ်မုၣ်ဖိခံဂၤအံၤ ခီဖျိလၢအဝဲသ့ၣ်ကဘၣ်လဲၤလၢကလီ ကဘၣ်လဲၤသိၣ်လိတၢ်အမူဒါလီၤဖဲန့ၣ်အဃိသတးဒီး လၢကါဖိဟဲလဲၣ်တခိၣ်အံၤပူၤန့ၣ် ပၣ်ဃုာ်ဝဲဒၣ်ဒီးကၠိသရၣ်မုၣ်ခံဂၤန့ၣ်လီၤ. ဟဲလဲၣ်ကါဖိတခိၣ်အံၤန့ၣ်နီၤ အဖီခိၣ်တကထြၢန့ၣ်ဟီဒုန့ၣ် ဘၣ်တၢ်တ့ထီၣ်ဃာ်ဝဲဒၣ်ဒီး သ့ၣ်အဒၢမ့ၢ်နီၤ, ဒ်သိးဒီးပှၤတ့ထီၣ်လိၣ်ထဲးအဒၢဒီးသ့ၣ်န့ၣ်မ့ၢ်နီၤ, ဖဲန့ၣ်ခါနၤအံၤသ့ၣ်န့ၣ် ကန့ၣ်လီၤ ပှၤနီၣ်ကါဖိသ့ၣ်မနုၤသ့ၣ်န့ၣ် တ့ထီၣ်ဝဲဒၣ်အဖီခိၣ်တကထြၢန့ၣ် တီထီၣ်ဝဲဒၣ်ဒီးသ့ၣ်ဘျီဒုန့ၣ် ဘၣ်တနီၤနီၤန့ၣ် မၤဒီးဝၣ်နီၢ်ဆါလီၤမ့ၢ်နီၤ, နမ့ၢ်ထီၣ်လၢတၢ်ဖီခိၣ်န့ၣ် ပှၤအိၣ်လၢဖီလာ်ဒုန့ၣ် နၢ်ဟူကၠိထီၣ်ပၠး ဝၣ်ကိးသီၣ်ဧါ မ့ၢ်သ့ၣ်ကိးသီၣ် ကံကံကဲကဲ ကံကံကဲကဲ မ့ၢ်ကလီၤပှီၢ်ဒိးဘၣ်ပှၤအိၣ်လၢတၢ်ဖီလာ်စ့ၢ်မီၢ်လဲၣ်ယါဒီးနီၤ ဘၣ်ဆၣ်သနာ်က့ဒု အဝဲသ့ၣ်ဒိးညီနုၢ်လံကန့ၣ် တဘၣ်တၢ်နီတမံၤလၢၤဘၣ်နီၤ. ဘၣ်သ့ၣ်သ့ၣ် ဒီပုၢ်ဝဲၢ်တံၤသကိးဖိသ့ၣ် မ့မ့ၢ်ဒ်သိးနၤဒီးယၤ အဒိ ပတဒိးညီနုၢ်ဘၣ်လၢၤဘၣ်ဒု ပမ့ၢ်လဲၤဒိးဘၣ်ဖုး လၢအဖီလာ်မ့ၢ်နီၤ, ပှၤအိၣ်လၢအဖီခိၣ်ပှဲၤပှဲၤ ပှၤတ့ထီၣ်ဃာ်ဒီးဝၣ်သ့ၣ်မနုၤသ့ၣ်တၢ်လီၤဒု မ့ၢ်လီၤပှီၤစူၤဒိးဘၣ်ပှၤဒု ဝဲန့ၣ်ဒု အ့ၣ်ကဘၣ်ပြံးနီၤ. ယၤဒီးနီၤ ကါဖိတခိၣ်အံၤလဲၤဝဲဒၣ်ကိးကိးကဲကဲ ကံကံကဲကဲ ကွံာ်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  အကိးသီၣ်အမျိုးမျိုးယၤဒီးနီၤ လဲၤဒၣ်ကယီကယီလၢ တောင်ကြီးကစၢၢ်အကျဲမုၢ်ပူၤန့ၣ်လီၤ. တဲဝဲဒၣ်သရၣ်မုၣ်ဖိခံဂၤအံၤန့ၣ်နီၤ ဒိးကါတခီခီဒီး အဝဲသ့ၣ်ကဘၣ်လဲၤလီၤမူဒါတၢတၢတဘျီလီၤယၤဒီးနီၤ လၢကလီအဝ့ၢ်န့ၣ်မ့ၢ်နီၤ. အဃိသတးဒီး သရၣ်မုၣ်ဖိခံဂၤအံၤန့ၣ် ဆိကမိၣ်ထီၣ်ဝဲဒၣ် ထံၣ်တမှံထီၣ်ဝဲဒၣ်လၢအဝဲသ့ၣ်မ့ၢ်လဲၤတုၤလၢကလီအဝ့ၢ်န့ၣ်န့ၣ်နီၤ အဝဲသ့ၣ်ကဘၣ်လဲၤထီၣ်ကၠိကထံၣ်လိာ်သးဒီးဖိဒံဖိသၣ်, မ့ၢ်ဝံၤလီၤဒုန့ၣ် တၢ်လၢကလီအဝ့ၢ်န့ၣ်န့ၣ် တဲဒၣ် တၢ်ချံၣ်တၢ်ခုၣ်တပှၢ်လီၤနီၤ. တဲဝဲဒၣ်လၢ တၢ်ကိၢ်ခါတၢ်ကိၢ်အလါမးန့ၣ် ပှၤဘၣ်သီဆ့ကၤလၢာ်ဒံးနီၤ လၢကလီတကပၤန့ၣ်, ကလီဝ့ၢ်န့ၣ်ယၤဒီးနီၤ, မ့ၢ်ဒီပုၢ်ဝဲၢ်တံၤသကိးဖိ ပှၤဒိကနၣ်တၢ်ဖိသ့ၣ်, မ့ၢ်နသုလဲၤတုၤဘၣ်တဘျီဘျီဧါ, မ့ၢ်လဲၤတုၤဘၣ်န့ၣ် comment လီၤဘၣ်မးနီၤ. သရၣ်မုၣ်ဖိခံဂၤအံၤ ဆိကမိၣ်ထီၣ်ဝဲဒၣ်လၢအကဘၣ်လဲၤဖံးလဲၤမၤတၢ် ကဘၣ်လဲၤကဲသရၣ်မုၣ်လၢကလီဘျီဒုန့ၣ် ထံၣ်တမှံထီၣ်ပၠးဝဲဘျီဒုန့ၣ် အမဲာ်သၣ်နံၤကမှံလီၤဒုန့ၣ် သူၣ်မံသးမုာ်ယၤဒီးနီၤ. မူခိၣ်စူၤတဖှံတဖှံနီၤ ကါဖိတခိၣ်အံၤ လဲၤဒၣ်လၢ တောင်ကြီးအကျဲမုၢ်ပူၤန့ၣ်, ဒီးမူခိၣ်စူၤတဖှံလီၤပၠး တၢ်ဆၢကတီၢ်ယံာ်ထီၣ်ဘျီဒုန့ၣ် မူခိၣ်စူၤဒိၣ်ထီၣ်မးဒိၣ်ထီၣ်လီၤ. တၢ်အၢတၢ်ခံးလီၤဒိၣ်ထီၣ်မးဒိၣ်ထီၣ်ဒီး မူခိၣ်စူၤလီၤညါန့ၣ်နီၤ စူၤညါလၢတကၠီၣ်မဲာ်တကၠီၣ်နါလၢၤဘၣ် စူၤညါန့ၣ် ယၤ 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 စူၤလီၤညါန့ၣ်ဒီးအသံးအကၤမးလီၤနီၤ. မ့မ့ၢ်လၢဟဲလဲၤကါဖိတခိၣ်အံၤဟီဒုန့ၣ်နီၤ ဂုာ်ကျဲးစၢးကွၢ်ဆၢၣ်မဲာ်ဝဲဒၣ်မူခိၣ်စူၤထံသ့ၣ်တဖၣ်အံၤဘျီဒုန့ၣ်နီၤ ဂုာ်ကျဲးစၢးထီၣ်ဝဲဒၣ် တောင်ကြီးအကစၢၢ်အံၤန့ၣ်လီၤ. တယံာ်တမီၢ်ဘၣ်န့ၣ်နီၤ ဟဲလဲၤကါဖိတခိၣ်အံၤန့ၣ် တုၤဃီၤဝဲဒၣ်လၢကျဲအမံၤဒိၣ်တတီၤ, ကျဲတတီၤအံၤဟီဒုန့ၣ် မ့ၢ်ဝဲဒၣ် ထးဒူၣ်ကျဲက့ၣ်နၢၣ်န့ၣ်လီၤ. ကျဲက့ၣ်သၢက့ၣ်နၢၣ်ယၤဒီးနီၤ. မ့မ့ၢ်လၢအကါကစၢ်ဟီဒုန့ၣ်နီၤ လၢအတၢ်အိၣ်မူပူၤန့ၣ် အလုၢ်ဒုးအီၣ်အသးသမူဒီးတၢ်နီၣ်ကါလီၤအဃိသတးဒီး လၢအဂီၢ်ဒု ကျဲက့ၣ်နၢၣ်သ့ၣ်တဖၣ်အံၤ လီၤဂာ်ဒ်သိးဒီး အီၣ်မ့ၤအီထံ အဲၣ်အီၣ်သကွံသၣ်ဘ့ၣ်လီၤနီၤ. အဃိသတးဒီး လၢကါကစၢ်အဂီၢ်ဒု တမ့ၢ်တၢ်နီတမံၤလၢၤဘၣ်. ကါကစၢ်န့ၣ်နီၤ လၢအတၢ်လဲၤခီဖျိမ့ၢ်ဂ့ၤ, လၢတၢ်သ့တၢ်ဘၣ်ပူၤမ့ၢ်ဂ့ၤန့ၣ် နီၣ်ဝဲဒၣ်ကါဂၢၢ်ဂၢၢ်ဖိန့ၣ်လီၤ. တုၤဃီၤလၢကျဲက့ၣ်သၢနၢၣ်လံ, တုၤဃီၤလၢကျဲက့ၣ် ထးဒူၣ်ကျဲက့ၣ်လံနီၤ. အဃိသတးဒီး ကါကစၢ်န့ၣ် လၢတၢ်ညီနုၢ်အပူၤမ့ၢ်နီၤ ကရီကဒးဆ့ဝဲဒၣ် gear ခရၣ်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 တထံၣ်ဃီန့ၣ်နီၤ လၢနီၣ်ဂံၢ် gear ဖးဒိၣ်မ့ၢ်နီၤ ကရီကဒး ယီၢ်လီၤကလးဘျီဒုန့ၣ် ဆ့က့ၤဝဲဒၣ်လၢနီၣ်ဂံၢ်ဖးဒိၣ်တထံၣ်ဃီန့ၣ်နီၤ တဖိထီၣ်ဝဲဒၣ် ကျဲက့ၣ်သၢက့ၣ်နၢၣ်ဒီး ကျဲအမံၤဒိၣ်လၢ ထးဒူၣ်ကျဲက့ၣ်နၢၣ်အံၤန့ၣ်လီၤ. ကါန့ၣ်တဖိထီၣ်တထံၣ်ဃီန့ၣ် ဝူယၤဒီးနီၤ ဟဲလဲၤကါဖိတခိၣ်အံၤန့ၣ် ထီၣ်တၢ်ကယီကယီဒီး တလၢထီၣ်တက့ၣ်နၢၣ် ခံက့ၣ်နၢၣ် အိၣ်တီၢ်အံၤတက့ၣ်နၢၣ်လီၤ. ဖဲလၢအိၣ်တီၢ်အံၤတက့ၣ်နၢၣ်န့ၣ်န့ၣ်နီၤ လၢကျဲဖီခိၣ်တၢ်လူၢ်ခိၣ်တကပၤန့ၣ်န့ၣ် ဟီၣ်ခိၣ်လီၤပှီၢ်ဘျီဒုန့ၣ်နီၤ ဖဲန့ၣ် ဟီၣ်ခိၣ်သ့ၣ်ဟဲပိၢ်ရ့လီၤအသးလၢကျဲပူၤန့ၣ်လီၤ. မ့မ့ၢ်လၢပှၤနီၣ်ကါသရၣ်ဟီဒုန့ၣ်နီၤ လၢတၢ်ပလီၢ်ပဒီပူၤ လၢတၢ်သ့တၢ်ဘၣ်ပူၤ လၢတၢ်ညီနုၢ်အပူၤ လၢတၢ်လဲၤခီဖျိပူၤန့ၣ် ကရီကဒးပလဲၤဝဲဒၣ်ဟီၣ်ခိၣ်ကိၣ်လိၣ် ကစၢၢ်ကိၣ်လိၣ်လၢ ကတဲဒ်လဲၣ်နီၤ ကစၢၢ်ပီၤက့ဝံၤယါန့ၣ်မ့ၢ်နီၤ ဟဲလီၤတလ့ၣ်ယါဒီးနီၤ ဟီၣ်ခိၣ်ကိၣ်လိၣ်လၢဟဲလီၤတလ့ၣ်သ့ၣ်တဖၣ်အံၤန့ၣ်နီၤ ကါကစၢ်န့ၣ် ပလဲၤဝဲဒၣ်လၢတၢ်သ့တၢ်ဘၣ်ပူၤချ့သဒံးန့ၣ်လီၤ. ကါကစၢ်န့ၣ် ပလဲၤဝဲဒၣ် ကစၢၢ်ကိၣ်လိၣ်လၢအဟဲ ဟီၣ်ခိၣ်ကိၣ်လိၣ်လၢအဟဲပိၢ်ရ့လီၤအံၤန့ၣ် ပလဲၤဝဲဒၣ်ပူၤလံ. ဘၣ်ဆၣ်သနာ်က့န့ၣ်နီၤ အဘၣ်ပလဲၤဒၣ်အံၤန့ၣ် အဘၣ်အီၣ်န့ၢ်ကျဲလၢ အဘူးလၢကွၢ်တကပၤအဃိသတးဒီးနီၤ ကျဲလၢအဝဲအီၣ်န့ၢ်ဝဲဒၣ်လၢကွၢ်တကပၤအံၤန့ၣ် ခီဖျိလၢမူခိၣ်စူၤအစ့ဒိၣ် မူခိၣ်စူၤဒိၣ်တလၢအဃိသတးဒီး ကျဲလၢအအီၣ်န့ၢ်ဝဲဒၣ်တကပၤအံၤန့ၣ်န့ၣ်နီၤ ဘူးလၢကွၢ်တကပၤအံၤန့ၣ် ကျဲလၢ်ဒီးမ့ၢ်နီၤ ဟီၣ်ခိၣ်လၢ်ဘျီဒုန့ၣ်နီၤ အကါပၣ်န့ၣ်န့ၣ် လီၤတဲာ်ဝဲဒၣ်လၢ အိၣ်ဝဲဒၣ်လၢကွၢ်တကပၤဒီး ခီဖျိလၢဟီၣ်ခိၣ်လၢ်အဃိသတးဒီးနီၤ ကါတခိၣ်အံၤန့ၣ် တကျၢၢ်ဝဲဒၣ်ဒီး လီၤတဲာ်ဝဲဒၣ်လၢကွၢ်ပူၤန့ၣ်လီၤ. လၢဟဲလဲၤကါဖိတခိၣ်အပူၤအံၤန့ၣ်နီၤ သရၣ်မုၣ်ခံဂၤဒီး ပှၤလဲၤတၢ်ဖိသ့ၣ်တဖၣ် ခဲလၢာ်ခဲဆ့လၢအဂၤ 20 30 က့နီၤ သံကွံာ်ဝဲဒၣ်ဖဲ ကျဲက့ၣ်နၢၣ် ကျဲက့ၣ်သၢက့ၣ်နၢၣ်ဒီး ကျဲက့ၣ်ထးဒူၣ်တလိၣ်အံၤန့ၣ်လီၤ. တၢ်တနံၤန့ၣ် တၢ်တနၤန့ၣ် တၢ်ဂၢၢ်တၢ်ချံၣ်ညါန့ၣ် ချံၣ်ညါန့ၣ် ချံၣ်လီၤတုၤလၢအဃံအကွဲမးလီၤ. လါဝဲန့ၣ်ဟီဒုန့ၣ် မ့ၢ်ဝဲဒၣ် လါ December အနၤတနၤန့ၣ်လီၤ. စၤအဖှဲး, စၤအမံၤလၢ စၤနံၤစၤအဖှဲးန့ၣ်န့ၣ် အဝဲသ့ၣ်ကဘၣ်လဲၤဂဲၤကလံၣ်လၢတၢ်လီၢ်တတီၤအဃိသတးဒီး စၤအကါတခိၣ်အံၤန့ၣ် လဲၤတၢ်လၢ တောင်ကြီး ကစၢၢ်ကျဲကဒီးန့ၣ်လီၤ. မ့မ့ၢ်လၢတတၢတနၤဟီဒုန့ၣ် အဝဲသ့ၣ်ဂဲၤကလံၣ်ဝဲဒၣ်ဖဲ ကလီအဝ့ၢ်အဃၢၤ, ကလီဝ့ၢ်အဃၢၤဖဲသဝီတဖျၢၣ်အပူၤဝံၤဘျီဒုန့ၣ်နီၤ, ခဲအံၤအဝဲသ့ၣ်တီၣ်ထီၣ်က့ၤတၢ်ဖိတၢ်လံၤသ့ၣ်မုာ်သ့ၣ်တၢ်သ့ၣ်နၤသ့ၣ်ဝံၤဘျီဒုန့ၣ်, အဝဲသ့ၣ်ဒိးထီၣ်ကဒီးကါဖးဒိၣ်တခိၣ်အံၤဒီး အဝဲသ့ၣ်ကဘၣ်ဆဲးလဲၤကဒီးဝဲဒၣ်လၢ သဝီလၢအဃၣ်ဃၢၤတဖျၢၣ်ကဒီးန့ၣ်လီၤ. ခီဖျိလၢ လါ December တကးဒံးဘၣ်န့ၣ် တၢ်ဂၢၢ်တၢ်ချံၣ်ဒိၣ်မးအဃိသတးဒီး ပှၤလၢအိၣ်လၢကါပူၤသ့ၣ်တဖၣ် ပှၤလၢအဒိးကါသ့ၣ်တဖၣ်နီၤ မင်းသမီး မ့ၢ်ဧါ မင်းသား မ့ၢ် ပှၤမၤလီၤနံၤတၢ်ဖိဧါ ပှၤယီၤသ့ၣ်တၢ်ဖိဧါ ပှၤထုးကလၤကၢ်ဖိဧါသ့ၣ်မနုၤသ့ၣ် ပှၤဖီမ့ၤဧါ ကိးဒံကိးဂၤဒဲးန့ၣ် ဘၣ်လုာ်ထီၣ်ဆ့ကၤ sorry သိးထီၣ်ဆ့ကၤလၢာ်မးတကးဘၣ်နီၤ ဆ့ကၤလၢာ်မးန့ၣ် တလၢာ်ဒံးဘၣ်နီၤ ဘၣ်လုာ်ထီၣ်ပၠးဒီးယၣ် ဘၣ်ဘံထီၣ်ပၠးဒီးခိၣ် ဘၣ်ဖၢထီၣ်ပၠးဒီး ခိၣ်သ့ၣ်မနုၤသ့ၣ်ဒဲးနီၤ. စးကါတခိၣ်အံၤန့ၣ် လဲၤဒၣ်လၢဘှ့ၣ်ပစီၤထံသ့ၣ်တဖၣ်အကျါဒီး စးကါတခိၣ်အံၤန့ၣ် လဲၤထလၢထီၣ်ဝဲဒၣ် ပျဉ်းမၢ်ပ့ၤလံ. တုၤလၢထလၢထီၣ်ဘျီဒုန့ၣ်နီၤ စးကါတခိၣ်အံၤန့ၣ် ကဘၣ်ဟးက့ၤစံၣ်လီၤက့ၤဝဲဒၣ်လၢ ထးဒူၣ်ကျဲက့ၣ်နၢၣ်အဖီခိၣ်ကတၢၢ် တတီၤန့ၣ်လီၤ. ဖဲလၢစးကါတခိၣ်အံၤန့ၣ် ဟးက့ၤစံၣ်လီၤဝဲဒၣ် ဖဲထးဒူၣ်ကျဲက့ၣ်နၢၣ် ကျဲက့ၣ်နၢၣ်သၢက့ၣ်နၢၣ်အံၤန့ၣ်န့ၣ် ပှၤနီၣ်စးကါ ကါကစၢ်န့ၣ်န့ၣ် အဝဲနၤအံၤသ့ၣ်န့ၣ် လၢအတၢ်အိၣ်မူပူၤန့ၣ် အဝဲဟးနီၣ်ဘၣ်ကါဘျဲလံ, နီၣ်ကါလၢအဒိၣ်ထီၣ်သီခါလံနီၤ. နီၣ်ကါန့ၣ်တုၤလီၤလၢအသးနံၣ်အိၣ် 50 န့ၣ် နီၣ်ကါလဲၤလဲၤလီၤ လုၢ်ဒုးအီၣ်အသးသမူလၢတၢ်နီၣ်ကါလီၤ. ကျဲတဘိအံၤနၤအံၤသ့ၣ်န့ၣ် အဝဲလ့ၣ်လူၤဘၣ်ဝဲဒၣ်ပှဲၤဘျီလဲၣ်န့ၣ်မးန့ၣ် တိၢ်နီၣ်ဝဲဒၣ်တဘၣ်ဘၣ်ဒီး နာ်ဝဲဒၣ်တဘၣ်လၢၤဘၣ်. ခီပညီန့ၣ် ကျဲတဘိအံၤန့ၣ် လၢအဂီၢ်န့ၣ် ကၢ်သိးဒီးအီၣ်မ့ၤအီထံ ကၢ်သိးဒီးအဲၣ်အီၣ်သကွံသၣ်ဘ့ၣ်လီၤယၤဒီးနီၤ. ဘၣ်ဆၣ်သနာ်က့သ့ၣ်န့ၣ် တၢ်တနံၤန့ၣ်ဟီဒုန့ၣ် မ့ၢ်အဂ့ၢ်ဒ်လဲၣ်ဒုးတဲတဘၣ်ဘၣ်, မ့ၢ်အလိၣ်မနုၤဒ်လဲၣ်ဒုးတဲတဘၣ်ဘၣ်. ကါတခိၣ်အံၤ ဖဲလၢအလီၤဝဲဒၣ် တက့ၣ်နၢၣ်န့ၣ်မ့ၢ်နီၤ, ခီပညီန့ၣ် လၢဟးက့ၤလီၤတပၤ တမ့ၢ်လၢလဲၤထီၣ်တကပၤဘၣ်. ခီပညီန့ၣ် အဝဲသ့ၣ်လဲၤထီၣ်ဝံၤဘျီဒုန့ၣ် လဲၤဂဲၤကလံၣ်ဝံၤလံ, လၢဟးက့ၤလီၤကဒါအံၤတပၤယၤဒီးနီၤ. ကါန့ၣ်နီၤ, ပှၤနီၣ်ကါဖိနီၣ်ကါသရၣ်တဂၤအံၤန့ၣ် ဆံးဝဲဒၣ် gear ဖးဒိၣ်လံ, မ့ၢ်ဘျီဒုန့ၣ် ယီၢ်ထွဲပၠးဝဲဒၣ်ဒီး အ brake တထံၣ်ဖိတထံၣ်ဖိယၤဒီးနီၤ, လီၤဝဲဒၣ်ကယီကယီကယီယၤဒီး ဘၣ်ဆၣ်သနာ်က့သ့ၣ်န့ၣ် လၢတၢ်တမုၢ်လၢ်အပူၤ လၢတၢ်တဆိကမိၣ်အပူၤ ကါအ brake ထူၣ်ဖျိဘျီဒုန့ၣ်, ကါ brake တဲာ်ဘျီဒုန့ၣ်, ကါတခိၣ်အံၤန့ၣ် က control အီၤတန့ၢ်လၢၤဘၣ်ဒီး တၢ် control အီၤတအိၣ်နီတမံၤလၢၤဘၣ်ဒီး ကွၢ်ဖဲအဘၣ်သးလီၤန့ၣ် လီၤဝဲဒၣ်န့ၣ်လီၤ. စးထီၣ်ဖဲကါ brake တဲာ်တထံၣ်ဃီန့ၣ် ကါတခိၣ်အံၤလီၤညါ ဟိ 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 တထံၣ်ဃီန့ၣ်, ကါသရၣ်နာ်က့သ့ၣ်န့ၣ် ဂုာ်ကျဲးစၢးက့ၣ်ကါခိၣ်လဲၤလၢ်နီၤ, ဘၣ်ဆၣ်နာ်က့ကါစိၤလၢညါသ့ၣ်တဖၣ်န့ၣ် တမ့ၢ် power အစုဖီၣ်ဘၣ်မ့ၢ်နီၤ, နကက့ၣ်အီၤ ဒ်န့ၣ်အဲၣ်ဒိးတၢန့ၣ် နက့ၣ်တန့ၢ်ဘၣ်, နဘၣ်ဝံၤပိၢ်ရံးညါန့ၣ် နကပၢၤပြၢ်နီၤ, မ့ၢ်ဘၣ်သးက့ၣ်လၢန့ၣ်တပၤဒီးလၢစုစ့ၣ်တပၤဒီး နဘၣ်ဝံၤလၢစုစ့ၣ်တပၤန့ၣ် နကပၢၤပြၢ်. အဃိသတးဒီး ကျဲက့ၣ်ဟီဒုန့ၣ်နီၤ, အဘၣ်စံၣ်လီၤကစၢၢ်န့ၣ် ကျဲက့ၣ်ဟီဒုန့ၣ် က့ၣ်ကၢ်သိးစုနၢခံဘျီဒုန့ၣ် နကဃၣ်ခိၣ်ကချုးဝဲလဲၣ်တမ့ၢ်ဧါနီၤ. ကါန့ၣ်လီၤညါ ဟိ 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 တုၤလၢကျဲက့ၣ်နၢၣ်လၢကဘၣ်က့ၣ်လၢစုက့ၣ်နၢၣ်န့ၣ်နီၤ, ကါကစၢ်ဝံၤလဲၤလၢ်နာ်က့သ့ၣ်န့ၣ် ဝံၤတချုးခံလၢၤဘၣ်နီၤ. ကါန့ၣ် လဲၤဝဲဒၣ်လိၤလိၤဒီး ဖုလီၤဝဲဒၣ်လၢ ကွၢ်ပူၤန့ၣ်လီၤယၤဒီးနီၤ. ဖဲန့ၣ်န့ၣ်နီၤ အဆၢဖျါထီၣ်က့ၤဝဲဒၣ်လၢ ပှၤသံကိးဂၤဒဲးလီၤ. အမူတအိၣ်တီၢ်နီတဂၤဘၣ်. မင်းသမီးမုၣ်ဧါ မင်းသားနီၤ, ပှၤနီၣ်ကါဖိဧါ ကၠးအိၣ်ဧါ, ပှၤမၤလီၤနံၤတၢ်ဖိ လူၢ်ပျဲးသ့ၣ်ဧါမ့ၢ်နီၤ, ပှၤပီၢ်တပုၢ်ကစၢ် ပှၤဒ့တၢ် ပှၤသးဝံၣ်တၢ် ပှၤဂဲၤကလံၣ်တၢ်ကိးဂၤဒဲးန့ၣ် လီၤတဲာ်သံဃုာ်ဝဲဒၣ်ဒီးကါတခိၣ်အံၤ ဖဲ ကျဲက့ၣ်နၢၣ်ထးဒူၣ်တတီၤအံၤ ကိးဂၤဒဲးခဲလၢာ်ခဲဆ့န့ၣ်လီၤ. မ့ၢ်ဘၣ်တဲန့ၣ် ကါတကျၢၢ်န့ၣ် အိၣ်အမျိုးမျိုး, ဘၣ်ဆၣ်နာ်က့မ့ၢ်တဲဒုးတဲတလၢာ်ဘၣ်. အဃိသတးဒီးယတဲပၠးနသုလၢ ကၢ်သိးဒီးနသုတိၢ်နီၣ်ကန့ၢ်ဖဲပှၤတဲအါမ့ၢ်နီၤ, ကၢ်သိးဒီးပှၤတဲအါပှၤကွီၢ်အါန့ၣ် ယတဲပၠးနသုတၢ်သ့ၣ်တဖၣ်န့ၣ်လီၤယၤဒီး ဖဲလၢတၢ်သ့ၣ်တဖၣ်အံၤကဲထီၣ်သးဝံၤအလီၢ်ခံ ကါ ခြောက်ဘီးကား မ့ၢ်နီၤ, ကါန့ၣ်အိၣ်ဃုပၢ်ယၤဒီး ကါတခိၣ်အံၤန့ၣ်, ကါတခိၣ်အံၤန့ၣ် တဲဝဲဒၣ် တီထီၣ်တၢ်ဖိတၢ်လံၤပှဲၤပှဲၤဘျီဒုန့ၣ်နီၤ, တီဒီးတၢ်ဖိတၢ်လံၤန့ၣ် ပှဲၤလံမးတကးဘၣ် over ပၠးဒံး ထလၢပၠးဒံးမ့ၢ်နီၤ. ကါတခိၣ်အံၤန့ၣ် ကဘၣ်တီတၢ်ဖိတၢ်လံၤအကံလိပှဲၤကထိလဲၣ်ပှဲၤကယၤလဲၣ်အဒိမ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပှၤနီၣ်ကါဖိလၢလာ်န့ၣ် နသုသ့ၣ်ညါတၢ်လီၤနီၤ, တမ့ၢ်ကလီကလးဘၣ်. ကါန့ၣ် တီမ့ၢ်န့ၢ်ဖဲပာ်လီၤ 1 ကံလိလီၤန့ၣ် အဝဲသ့ၣ်ပၢၢ်လၢ 3 ကံလိသ့ၣ်. အဒိကါတခိၣ်အံၤန့ၣ် အတူၢ်လိာ်ဝဲဒၣ်တၢ်ဃၢန့ၢ်တုၤဖဲအကံလိ 1000 လီၤန့ၣ် အဝဲသ့ၣ်ပၢၢ်လၢ 1500 သ့ၣ်. ကန့ၣ်မ့ၢ်နီၤ, ပှၤလၢလာ်န့ၣ် အညီနုၢ်အတီတၢ်ကန့ၣ်လီၤ. သုမ့ၢ်တနာ်ဘၣ်န့ၣ် သုကွၢ်ပၠးဝဲ, ပှၤကညီကါတီပှၤကညီနၤအံၤသ့ၣ်န့ၣ် ကန့ၣ်လီၤ. ပှဲၤကတူၢ်ကတ့ၢ်လံန့ၣ် တဲဝဲဒၣ်လၢ ဟ့ န့ၣ်ဒံး န့ၣ်ဒံး ဒိးထီၣ် ဒိးထီၣ် ဝါလီၤ မ့ၢ်နၢၤဝါလီၤ. ဖဲန့ၣ်ဟီဒုန့ၣ် ပှၤဘၣ်ဆ့ၣ်နီၤညါန့ၣ် ကတ့ၢ်ကနိၣ်ကၢ်သိးဒီး ပှၤဆွံလီၤညၣ်အုၣ်န့ၣ်မ့ၢ်နီၤ, ပှၤသံးကတ့ၢ်ညါန့ၣ် မ့မ့ၢ်လၢကါစပယၤလၢအကိးထီၣ်ပှၤကညီတဂၤန့ၣ်ဟီဒုန့ၣ် ဟ့ တရီဒံး တရီဒံး, တဲဒၣ်ဆ့ၣ်နီၤ ဃၣ်သုသးကါအံၤ ဃၣ်နသးလၢန့ၣ်ပာ်န့ၣ်မုၢ်ဧါ, အတံၤဧၢ အံၤနဃၣ်သးလၢန့ၣ်တကဲး နသုသးလၢန့ၣ်ကဲးန့ၣ် မ့ၢ်ဂဲၤကလံၣ်မးန့ၣ်န့ၢ်ဒံး တဲဝဲဒၣ်, ကျီပဲာ်လဲၣ်လီၤ. လၢန့ၣ်ဟီဒု ပှၤသံးတံၢ်ညါကၢ်သိးညၣ်အုၣ်န့ၣ် ကၢ်သိးသဒီၣ်အုၣ်ညၣ်အုၣ်န့ၣ် ပှၤဆွံတံၢ်လီၤညါန့ၣ်နီၤ. အဝဲန့ၣ် ယတဲသုတတီလီၤ ယၤနၤအံၤသ့ၣ် ယဒိးဘၣ်က့ၤနီၤ, ယဒိးဘၣ်အိၣ်တဘျီန့ၣ် ပှၢ်ယခီၣ်တြီၢ်တကပၤလီၤနီၤ. ယစးထီၣ်ထီၣ်ဒီး ယဘၣ်ဂဲၤဆၢထၢၣ်လီၤဒုဒီး ယခီၣ်တြီၢ်တကပၤလီၤဒုန့ၣ် စးထီၣ်လၢမၠၣ်ဝတံၤက့ၤလီၤတုၤလၢကီးကရံးလၢလာ်န့ၣ်မ့ၢ်နီၤ. ယဒိးဘၣ်ကါတခိၣ်န့ၣ် ယခီၣ်တကပၤလီၤမ့ၢ်နီၤ. ယခီၣ်တပၤလီၤဘၣ်ဒိးဘၣ်ကါမ့ၢ်နီၤ. လီၤဒုန့ၣ် ယဘၣ်ဖ့ၣ်ထုးဂၤဒီးတၢ်မ့ၢ်နီၤ, တုၤလီၤလၢလာ်န့ၣ် ပှၢ်ဘၣ်ဒီးယူၢ်ထီၣ်တကံတကးလၢညီက့ၤ. ဘၣ်ဆၣ်သနာ်က့ဖဲန့ၣ်အခါ ပညါဘီၣ်ဒံးနီၤ, 16 17 ကန့ၣ် မၤသး တဘၣ်နီတမံၤယ့ၢ်ဘၣ်နီၤ. မ့မ့ၢ်အခါအံၤဒုးဘၣ်ဒီး မ့ၢ်ဘၣ်ဒိးညီခီၣ်တပၤဒုး က့ၤတုၤလၢန့ၣ်ဒုးဘၣ်ဒီး ခီၣ်တပၤဒုးသူအီၤတသ့လၢၤဘၣ်နီၤ. OK နီၤ, ကၠီၣ်ညၣ်နုာ်လီၤတစဲးဖိနီၤ ဝံသးစူၤ. ယၤဒီးနီၤ တဲဝဲဒၣ်ကါတခိၣ်အံၤန့ၣ်နီၤ တဲဝဲဒၣ်တီထီၣ်တၢ်ဖိတၢ်လံၤ overweight မ့ၢ်နီၤ, တီဝဲဒၣ် over ဘျီဒုန့ၣ်နီၤ ကါဃုဘ့တခိၣ်အံၤန့ၣ် ကါဃုပၢ်တခိၣ်အံၤန့ၣ် တဲဝဲဒၣ် စးထီၣ်လဲၤဒၣ်လၢ တောင်ကြီး အကျဲန့ၣ်လီၤ. အဝဲကဟဲထီၣ်တကပၤ တမ့ၢ်လီၤတကပၤဘၣ်ယၤဒီးနီၤ. ကါဖိတခိၣ်အံၤန့ၣ် တဲဝဲဒၣ် စးထီၣ်လဲၤဒၣ်ယုာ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 ်ဒီး ဟဲဃီၤဝဲဒၣ်လၢ တောင်ကြီး အကျဲတကပၤန့ၣ်လီၤယၤဒီး လၢကါဃုဘ့တခိၣ်အံၤအပူၤန့ၣ်နီၤ ကါဃုပၢ်တခိၣ်အံၤအပူၤအံၤန့ၣ် ပှၤနီၣ်ကါသရၣ်အမံၤလၢ အတံညိၣ်ဒီး အပျဲၢ်အမံၤလၢ တနူၣ်, ဒီပျဲၢ်ဒီသရၣ်ခံဂၤအံၤန့ၣ်နီၤ တဲအီၣ်ဝဲဒၣ် ပှၤဆါမ့ၤစဲးကစၢ် ခီပညီန့ၣ် စပွဲထိ ပှၤဟဲလီၤ ပှၤဟဲပာ်လီၤမ့ၤ စဲးကစၢ်မုၣ် အဂ့ၢ်အကျိၤယါဒီးနီၤ, အဝဲသ့ၣ်လဲၤအီၣ်မ့ၤဖဲစဲးတဖျၢၣ်န့ၣ်ပူၤန့ၣ် မ့ၢ်မုၣ်ကနီၤလၢဟဲပာ်လီၤန့ၢ်အဝဲသ့ၣ်မ့ၤန့ၣ် မ့ၢ်အဒိၣ်တၢ်ဂ့ၤဧါ မနုၤဒ်လဲၣ် ကန့ၣ် ကန့ၣ်ဘၣ်ယါဒီးနီၤ, အဝဲသ့ၣ်ဒီပျဲၢ်ဒီသရၣ်ခံဂၤ အသရၣ်ဟီဒုးနီၣ်ကါတခီခီ အပျဲၢ်ဟီဒုးန့ၣ် ခိးယၢၤထီၣ်ပၠးမုၣ်ကနီၤဂ့ၢ်လၢမ့ၤစဲးတခီခီဒီး နီၣ်ကါတခီခီဘျီဒုးန့ၣ် ဒီပျဲၢ်ဒီသရၣ်ခံဂၤ နံၤတိနံၤတဲယါဒီးနီၤ သရၣ်ဧၢ, ဘၣ်လဲၣ် ယပျဲၢ်တနူၣ် တဲသု, သရၣ်ဧၢ ဖဲမုၢ်ကီၢ်ယၤ ပဟဲလၢကျဲပအီၣ်မ့ၤဖဲပျါတၢ်အမ့ၤစဲးတဖျၢၣ်န့ၣ်, ပှၢ်ပျါတၢ်မ့ၤစဲးတဖျၢၣ်န့ၣ်န့ၣ် မုၣ်ကနီၤဂ့ၤညါဒီးသရၣ်ဧၢ, ပမ့ၢ်မံတီၢ်အံၤဖဲန့ၣ်တနၤဝံၤလီၤဒီး, ဘၣ်မနုၤဒ်လဲၣ် ယပျဲၢ်ဧၢ ဒီးဘၣ်မနုၤလဲၣ်သရၣ်, အခါအံၤန့ၣ်ယါ, ပမ့ၢ်ကလဲၤတုၤလၢ ကျဲက့ၣ်နၢၣ်, ထးဒူၣ်ကျဲက့ၣ်နၢၣ်န့ၣ်န့ၣ်, တၢ်ဆၢကတီၢ်ကဘၣ်န့ၢ်ပှၤလၢ 9 နၣ်ရံၣ်လံ. ပကဘၣ်လဲၤဖျးလၢ 9 နၣ်ရံၣ်အဆၢကတီၢ်န့ၣ် ဖဲကျဲက့ၣ်နၢၣ်တလိၣ်န့ၣ် နသ့ၣ်ညါတၢ်လီၤတမ့ၢ်ဧါသရၣ်. မ့မ့ၢ်လၢမ့ၤစဲးန့ၣ်ဧါရၣ်, ပပြိကလံၤဘျီဒုန့ၣ် ပမံအ့စ့စ့လီၤ. မ့မ့ၢ်လၢသရၣ်နီၣ်ကါအီၤဒုန့ၣ် တဲက့ၤအပျဲၢ်တနူၣ်လၢ ဒီး ပဘၣ်ဖျးကျဲက့ၣ်နၢၣ် ထးဒူၣ်ကျဲက့ၣ်နၢၣ်နၤအံၤသ့ၣ်ဘၣ်မနုၤဒ်လဲၣ်. ပမ့ၢ်တုၤလၢ တောင်ကြီး ချိုချိုမး ပကန့ၢ်ဘၣ်တၢ်ဘူးတၢ်လဲချိုချိုတမ့ၢ်ဧါ. အတမ့ၢ်ဘၣ်သရၣ်, အခါအံၤန့ၣ်ယါ, လၢအဆၢကတီၢ်ကကါအံၤန့ၣ် အိၣ်ပကါတခိၣ်လီၤလ့ထီၣ်လ့လိၤအံၤန့ၣ်, ကါလၢဃၣ်ဃၢၤတပၣ်နီတခိၣ်က့ဘၣ်. မ့ၢ်ဘျီဒုန့ၣ်ယါ, ကျဲက့ၣ်နၢၣ်, ထးဒူၣ်ကျဲက့ၣ်နၢၣ်န့ၣ်န့ၣ် အမံၤဒိၣ်က့, မ့ၢ်ဘျီဒုန့ၣ် တဲပြဲၢ်လီၤတၢ်ဆူၣ်ဒီးနသ့ၣ်ညါက့ဒီးရၣ်. မ့မ့ၢ်လၢအသရၣ်ဟီဒုန့ၣ် တဲက့ၤပျဲၢ်လၢ တၢ်လီၢ်ဃၢၤတၢ်ဝဲအံၤလီၤဧါ, နပျံၤတၢ်သ့ၣ်တဖၣ်အံၤန့ၣ်, နနာ်န့ၣ် တၢ်သ့ၣ်တဖၣ်အံၤန့ၣ်, မ့မ့ၢ်ယၤဒုယတနာ်ဘၣ်. တဲပြဲၢ်န့ၣ် ယတထံၣ်ဘၣ်နီတဘျီက့ဘၣ်. မနုၤဒ်လဲၣ် တၢ်ခီလီလီလီၤ. တနာ်အီၤဒီးတနာ်က့ဘၣ်. အိၣ် တၢ်လၢပှၤကညီန့ၣ် တၢ်တစဲးဖိန့ၣ် ဟးတဲထီၣ်ခံစဲးသၢစဲး ကန့ၣ်ဒၣ်လီၤ. မ့မ့ၢ်လၢပျဲၢ်ဟီဒုန့ၣ်, သရၣ်ဧၢ, နမ့ၢ်တနာ်အီၤဘၣ်ဟီဒုဒီး ယတတဲနၤလၢၤက့ဘၣ်. နမ့ၢ်တိဒီးနကစၢ်မးနကသ့ၣ်ညါဘၣ်. ကစၢ်ကျီဘီ, ကစၢ်ကျီဘီ, ယဘၣ်သးတိဝဲနီတထံၣ်ဧါ ယပျဲၢ်ဧၢ, နတဲတဲပြဲၢ်လီၤတၢ်သ့ၣ်တဖၣ်န့ၣ် နသရၣ်ဘၣ်သးတိနိၣ်ကွၢ်နီတထံၣ်ဧါ. ဒီပျဲၢ်ဒီသရၣ်ခံဂၤ တဲသကိးတၢ်တခီခီဒီး အဝဲသ့ၣ်ကါဃုပ့ကါနီၤ, ကါဃုပၢ်အကါတခိၣ်အံၤ တုၤဃီၤဝဲဒၣ်လၢထးဒုၣ်ကျဲက့ၣ်နၢၣ်လံန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်သီၣ်ထီၣ်ထါကလာ်ဘျီဒုန့ၣ် မ့မ့ၢ်လၢအပျဲၢ်တနူၢ်တဂၤအီၤဒုန့ၣ် ပြူကလာ်ကစၢ်ကျီဘီ, ပြူကလာ်ဟးက့ၤဟးက့ၤ, မနုၤဒ်လဲၣ်တနူၢ်, နကိးပသူပ့လၢက့ၣ်ယၤန့ၣ် လၢယဖုးပိာ်နခံမးလီၤ, မနုၤဒ်လဲၣ်. တနူၢ်, ပျဲၢ်ဖိ, ကါပျံၤကါလံဧါသၢ, နလဲၤစံၣ်လီၤကွၢ်နီတထံၣ်ဧါ. ဒ်သရၣ်မၢအီၤအသိး တနူၢ်နၤအံၤသ့ၣ်န့ၣ် ဖီၣ်ထီၣ်ဒၣ်မံဒီးစံၣ်လီၤလၢကါဖီလာ်န့ၣ်လီၤ. အပျဲၢ်တနူၢ်န့ၣ် လ့ကွၢ်ကါဖီလာ်ဒီးဒၣ်မံဝံၤဘျီဒုဒီး, မ့ၢ်နၤသရၣ်ဧၢ, ကါပျံၤကါလံ, ကါပျံၤကါလံသရၣ်ဧၢ, တၢ်အံၤဒုတၢ်ကီနၤသရၣ်, ဟါ, မ့ၢ်ဧါတနူၢ်, မ့မ့ၢ်ကန့ၣ်ဟီဒု တနၤညါအံၤဒု ပဘၣ်မံတီၢ်ဖဲအံၤလီၤသၢ. ဟါ, ပကဘၣ်မံတီၢ်ဖဲဖဲအံၤ, နီၢ်ကီၢ်လီၤဧါသရၣ်. တနူၢ်န့ၣ်နီၤ လၢအကလုၢ်တနီၤနီၤတရဲၣ်ရဲၣ် က့ၤစးက့ၤအသရၣ်ဒ်န့ၣ်န့ၣ်လီၤ. နၤတဂၤအံၤသ့ၣ်, ကါအပျံၤကါလံဘျီဒု နကနီက့ၤကကလဲၣ်. မ့မ့ၢ်လၢတနူၢ်ဟီဒုန့ၣ် ဒဲလီၤအခိၣ်ဒိးသၣ်ဖးကလာ်ဒီး, ဝံၤတၢ်လံသရၣ်ဧၢ, သံလံအဝဲန့ၣ်ဒု, ယမ့ၢ်ဘၣ်မံတီၢ်ဖဲဖဲအံၤဒု တနၤညါယမ့ၢ်ဘၣ်မံတီၢ်ဖဲအံၤဒု လွဲၤလံအဝဲန့ၣ်ဒု. အါ, နၤတဂၤအံၤသ့ၣ် ပျဲၢ်ဖိဧၢ, ဘၣ်သ့ၣ်သ့ၣ်ကါလၢဃၣ်ဃၢၤကလ့လိၤလ့ထီၣ်က့ၤဧါသၢ. မ့ၢ်လ့ထီၣ်လ့လိၤနၤအံၤသ့ၣ်န့ၣ် ခီဖျိလၢပကျဲဟး, ပကါဟးဂီၤလၢကျဲမုၢ်ပူၤအဃိသတးန့ၣ် ကါတခိၣ်မးလဲၤတလၢပှၤတန့ၢ်ဘၣ်. အမ့ၢ်ဟဲနၤအံၤသ့ၣ်န့ၣ် အကဘၣ်ဟဲမံတီၢ်ဖဲဖဲအံၤလီၤ. မၤတဘၣ်လၢၤဘၣ်, မ့ၢ်ကန့ၣ်ဒု, မ့ၢ်ဘၣ်မံတပှၢ်တၢၢ်ဒု, ဘၣ်မံဝဲန့ၣ်နီၤသရၣ်နီၤ. နပျံၤမနုၤလဲၣ် ယပျဲၢ်ဖိတနူၢ်ဧၢ, နသရၣ်အိၣ်ဒီးတဂၤညါ. ကဲ, ဟးဃုန့ၢ်သ့ၣ်ဒ့ဝၣ်ဒ့အီၤ, မၤက့ၤလီၤမ့ၣ်အူ. ဒီပျဲၢ်ဒီသရၣ်ခံဂၤ ဟးဃုထၢန့ၢ်သ့ၣ်ဒ့ဃ့ဝၣ်ဒ့ဃ့သ့ၣ်မနုၤသ့ၣ်ဘျီဒုန့ၣ်နီၤ, မၤက့ၤလီၤမ့ၣ်အူဒီး တဲသကိးတၢ်န့ၣ်လီၤ. ဒီပျဲၢ်ဒီသရၣ်ခံဂၤ မၤက့ၤလီၤမ့ၣ်အူတဲသကိးတၢ်အဖၢမုၢ် နၢ်ဟူတၢ်သီၣ်လၢကွၢ်ပူၤတကပၤန့ၣ်လီၤ. တၢ်သီၣ်ဟီဒုန့ၣ် သီၣ်ကကါအံၤနၤ, ပှၤတဲဒၣ်သီၣ်ကသွံသွံကဖးဖး, ကၢ်သိးဒီးတၢ်ဟ့ၣ်တၢ်ကလုၢ်သီၣ်, ကၢ်သိးဒီးတၢ်ဆးလီၤတၢ်ကလုၢ်သီၣ်နၤဧၢ. သီၣ်နၤအံၤသ့ၣ်န့ၣ် တမ့ၢ်လၢသီၣ်လီၤလဲကွဲးတမ့ၢ်ဘၣ်. သီၣ်ရှဲရှဲတရှဲရှဲယါဒီးနီၤ. ဖဲတၢ်တလိၣ်အံၤန့ၣ် ပနၢ်ဟူပှၤတဲဒၣ်သီၣ်, မ့ၢ်ဘျီဒုန့ၣ် ပထံၣ်ကၠိမ့ၣ်အူကဲၤထီၣ်, နသုလဲၤကွၢ်ရှ့ဝဲတထံၣ်ဧါ. မ့ၢ်သုးခိၣ်, တၢ်လၢနသုထံၣ် နသုကွၢ် မ့ၢ်တဘၣ်ဘၣ်နသုဘၣ်န့ၣ် မၤလီၤတံၢ်မၤရှဲမၤလဲဝဲတထံၣ်ဃီ. မ့ၢ်သုးခိၣ်, တၢ်လၢနသုတနၢ်ပၢၢ်ဘၣ်, တၢ်လၢနသုအဲၣ်ဒိးသံကွၢ်န့ၣ် အိၣ်တမံၤမံၤဒံးဧါ. တအိၣ်ဘၣ်သုးခိၣ်. မ့ၢ်တအိၣ်ဘၣ်န့ၣ် တၢ်လၢနသုဘၣ်မၤအိၣ်န့ၣ် မၤန့ၢ်လံ. မ့ၢ်သုးခိၣ်. မ့မ့ၢ်လၢပှၤနီၣ်ကါဒီပျဲၢ်ဒီသရၣ်ခံဂၤအံၤဟီဒုန့ၣ် ဆိးမ့ၣ်အူတခီခီဒီး, ပျဲၢ်ဖိ, ပျဲၢ်ဖိတနူၢ်ဧၢ, တၢ်တခါအံၤဒု ယနၢ်ဟူညါလီၤလဲကွဲးနၤ, နၢ်ဟူညါ နၢ်ဟူသီၣ်ရှဲရှဲမးလီၤ, နနၢ်ဟူက့ၤဧါ. ယနၢ်ဟူဝဲသရၣ်. တၢ်အံၤလၢကစၢၢ်ကလိကျါအံၤ, မ့ၢ်သုးသ့ၣ်ဟဲတုၤဒီးဖဲလဲၣ်. တဲဝဲဒၣ်လၢ အဝဲသ့ၣ်ထံၣ်ကၠိမ့ၣ်အူကဲၤ, မ့ၣ်အူဒု ပှၤလၢကုၢ်လီၤမ့ၣ်အူဒု အိၣ်နၤဒီးယၤခံဂၤလီၤဒီး, မ့တမ့ၢ်ဘၣ်ဟီဒုန့ၣ် အဝဲသ့ၣ်ဆိကမိၣ်ပှၤလၢအဒုၣ်အဒါတဲတဘၣ်ဘၣ်. ခဲကီး အဝဲသ့ၣ်မ့ၢ်ခးကမၣ်ပှၤဒု တၢ်ကီနၤ. တမ့ၢ်ဘၣ်သရၣ်ဧၢ, ဖဲတောင်ကြီးကစၢၢ်ကျဲ ဖဲကျဲက့ၣ်နၢၣ်သ့ၣ်တဖၣ်အံၤန့ၣ်န့ၣ် ယတနၢ်ဟူသုးတး ပှၤသုးဖိအိၣ်နီတဘျီလဲၣ်, ပှၤသုးဖိအိၣ်ခိးတၢ်နီတဘျီလဲၣ်ရၣ်. အီ, ယနီၣ်ဘၣ်တၢ်တခါနၤသရၣ်, ဖဲဖဲအံၤဒုး ဖဲကျဲက့ၣ်နၢၣ် ကျဲက့ၣ်နၢၣ်ထးဒူၣ်တလိၣ်အံၤဒုး ပှၤသုးဖိကါလီၤတကျၢၢ်တဘျီ, ဘၣ်သ့ၣ်သ့ၣ် တဲပြဲၣ်, ပှၤသုးဖိတဲပြဲၣ်ဟးတဲတဘၣ်ဘၣ်ရၣ်. အီ, တနူၢ်နၤတဂၤအံၤသ့ၣ် တၢ်တမ့ၢ် ဖဲလၢအသရၣ်တဲတၢ်တကတၢၢ်ဒံးဘၣ်န့ၣ်, အဝဲသ့ၣ်ခံဂၤထံၣ်လၢပှၤသုးဖိယဲၢ်ဂၤ ဟဲထီၣ်လၢအဝဲသ့ၣ်အအိၣ်န့ၣ်လီၤ. ဟဲ, နသုမၤမနုၤဒ်လဲၣ်. အီ, မ့ၢ်သရၣ်, ပကါဟးဂီၤမး. ပှၤနီၣ်ကါသရၣ်အတံညိၣ်န့ၣ် က့ၤစံးဆၢက့ၤ ပှၤသုးဖိယဲၢ်ဂၤအံၤဒ်န့ၣ်န့ၣ်လီၤ. တနူၢ်န့ၣ် ခီဖျိလၢအသရၣ် အနၢ်ဟူအသရၣ်တဲက့ၤတၢ်လၢကလုၢ်တနီၤနီၤတရဲၣ်ရဲၣ်အဃိသတးဒီး အဘၣ်သးနံၤန့ၣ် အကစၢ်ဘၣ်ကိးနံၤဒီးဘၣ်ဆိလီၤဃာ်အခိၣ်န့ၣ်လီၤ. ဖဲန့ၣ်မးဒီး ပှၤသုးဖိသ့ၣ်တဖၣ်အံၤ အခီၣ်တပၣ်လဲၣ်. ပှၤသုးဖိအခီၣ်န့ၣ်နီၤ စးထီၣ်ဖဲခီၣ်လ့ၢ်ခိၣ်လီၤဂ့ၤလၢအဖီလာ်သ့ၣ်တဖၣ်န့ၣ် အဝဲသ့ၣ်ကွၢ်ဖျါတဆဲဘၣ်မးနီၤ. လၢတၢ်ခံးကျါန့ၣ် လၢမ့ၣ်အူကပီၤ အတၢ်ကပီၤဖီလာ်န့ၣ်မးနီၤ ပှၤသုးဖိအခီၣ်သ့ၣ် တဖျါလီၤလဲဘၣ်နၤဧၢ. ဖဲန့ၣ်နီၤ တနူၢ်န့ၣ် ထၢန့ၢ်ဝဲဒၣ်လၢၢ်ဖိဆံးကိာ်ဖိတဖျၢၣ်လီၤဒုန့ၣ် အဲၣ်ဒိးသ့ၣ်ညါဝဲဒၣ်လၢပှၤသုးဖိသ့ၣ်တဖၣ်အံၤ မ့ၢ်အခီၣ်အိၣ်ဧါတအိၣ်ဧါယါဒီးနီၤ. ဖဲန့ၣ် အဝဲကွံာ်ပၠးဝဲပှၤသုးဖိသ့ၣ်တဖၣ်အံၤ အခီၣ်ဒီးလၢၢ်ဖိဆံးကိာ်ဖိတဖျၢၣ် ဘၣ်ဆၣ်သနာ်က့သ့ၣ်န့ၣ် တုၤလၢအကွံာ်ပၠးဘၣ်ဝဲဒၣ် ပှၤသုးဖိသ့ၣ်တဖၣ်အံၤအခီၣ်ဒီးလၢၢ်ဝံၤဘျီဒုန့ၣ် တနူၢ်တဂၤ အခိၣ်ဒိၣ်နၢ်လဲၢ်ထီၣ်န့ၣ်လီၤ. တနူၢ် ခိၣ်တဒိၣ်နၢ်တလဲၢ်ထီၣ်ဘၣ်အိၣ်ကသ့ဧါ. လၢၢ်လၢအကွံာ်ဒီးဝဲဒၣ်ပှၤသုးဖိသ့ၣ်တဖၣ်အံၤအခီၣ်အံၤန့ၣ် တဘၣ်ပှၤသုးဖိအခီၣ်ဘၣ်ဒီး အလၢၢ်တဖျၢၣ်အံၤန့ၣ် လဲၤထလၢကွံာ်ဝဲဒၣ်ပှၤသုးဖိသ့ၣ်တဖၣ်အံၤအခီၣ်ဘျီဒုန့ၣ် လီၤတဲာ်ဝဲဒၣ်လၢကါကျဲပူၤန့ၣ်လီၤ. သရၣ်ဧၢ, တနူၢ်န့ၣ် သုးဘိဃီသးလၢအသရၣ်နၢ်ကုကပၤဒီး တဲကသွံတၢ်ဒီးအသရၣ်န့ၣ်လီၤ. သရၣ်ဧၢ, မနုၤဒ်လဲၣ်တနူၢ်, နကွၢ်ပၠးဝဲ, နကွၢ်ပှၤသုးဖိသ့ၣ်တဖၣ်အခီၣ်န့ၣ် ကွၢ်မ့ၢ်ထံဒ်ဧါရၣ်. တုၤလၢအသရၣ်ကွၢ်ဃီၤပှၤသုးဖိသ့ၣ်တဖၣ်အံၤအခီၣ်ဘျီဒုန့ၣ် ကစၢ်ကျီမီၤ ပြူၢ်ကလာ်, တၢ်န့ၣ်မနုၤဒုသ့ၣ်လဲၣ်, ဟါယပျဲၢ်ဖိ, မနုၤဒုကအိၣ်ဒီးလဲၣ်သရၣ်ဧၢ, တၢ်န့ၣ် တဲပြဲၢ်သုး, ပှၤသုးဖိတဲပြဲၢ်ယၤဒီး ဟါ, ခီဖျိလၢ အတံညိၣ်န့ၣ် ကိးပသူထီၣ်ဒီးအကလုၢ်ဖးဒိၣ်အဃိသတးဒီး မ့မ့ၢ်လၢပှၤသုးဖိတဲပြဲၢ်ယဲၢ်ဂၤအံၤဟီဒုန့ၣ် ဒီးအမဲာ်ချံကဲၤဂီၤကၠီ ကွၢ်ဃီၤဒၣ်လၢအတံညိၣ်အအိၣ်န့ၣ်လီၤ. ပှၤသုးဖိယဲၢ်ဂၤအံၤန့ၣ် အနီၢ်ခိက့ၢ်ဂီၤအပိာ်သ့ၣ်တဖၣ်န့ၣ် ဆီတလဲထီၣ်သးကယီကယီဘျီဒုန့ၣ် ဒ်ယံာ်ထီၣ်ဒီး ဒ်လီၤပျံၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. ပှၤနီၣ်ကါသရၣ်အတံညိၣ်တဂၤ တုၤလၢအတိၢ်နီၣ်ဘၣ်ဒီးတဲပြဲၢ်မဲာ်သကိးကိးမဲာ် ထံၣ်ဘၣ်ဒီးအမဲာ်ချံပူၤအဃိသတးဒီး အတံညိၣ်တဂၤ ဂဲၤဆၢထၢၣ်မးတန့ၢ်လၢၤဘၣ်. အတံညိၣ်တဂၤလၢဆ့ၣ်နီၤခီန့ၣ် အခီၣ်လ့ၢ်ခိၣ်ခံပၤန့ၣ် အခီၣ်လ့ၢ်ခိၣ်န့ၣ် တနီၤညါရဲၣ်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 ဘျီဒုန့ၣ် တုၤဒၣ်ဒဲးလၢအဆံၣ်ဆါဘၣ်အသးန့ၣ်လီၤ. သုးတဲပြဲၢ်လၢအမဲာ်အနါလီၤပျံၤသ့ၣ်တဖၣ်အံၤန့ၣ် ဟဲသုးဘိးဃီၤသးလၢ အဝဲသ့ၣ်ဒီပျဲၢ်ဒီသရၣ်ခံဂၤအံၤအအိၣ်န့ၣ်လီၤ. မ့မ့ၢ်လၢဒီပျဲၢ်ဒီသရၣ်ခံဂၤအံၤဟီဒုန့ၣ် အပျံၤတၢ်ဒိၣ်တလၢဘျီဒုန့ၣ် ကဘၣ်ဂဲၤဆၢထၢၣ်စံၣ်မးန့ၣ် တနီၣ်သူၣ်နီၣ်သးလၢၤဘၣ်. ဖဲန့ၣ်အဆၢကတီၢ်န့ၣ် ကါအိၣ်လၢယ့မၢ်ဘ့ၣ်တကပၤ ဟဲစံၣ်လီၤဝဲဒၣ်ဖဲ ကျဲက့ၣ်နၢၣ် သၢက့ၣ်နၢၣ် ထးဒူၣ်အကျဲက့ၣ်နၢၣ်အံၤန့ၣ်လီၤ. ကါန့ၣ် မ့ၣ်အူကပီၤကၠိဃီၤတထံၣ်ဃီဒီး ဘ့ၣ်ကိးသီၣ်ထီၣ်ဝဲဒၣ် ပံပံ ပံပံန့ၣ်လီၤ. ကါတခိၣ်အံၤန့ၣ် တုၤလၢအဝဲသ့ၣ်ကါဖးဒိၣ်အခီၣ်ထံးဘျီဒုန့ၣ် ခီဖျိလၢကါတခိၣ်အံၤကစဲးလဲၤဂီၢ် လဲၤတသ့လၢၤဘၣ်အဃိသတးဒီး ကါလၢအဟဲလီၤလၢပျ့မၢ်ပ့ၣ် ကါတခိၣ်အံၤန့ၣ် ကါကစၢ်တဂၤစံၣ်လီၤလၢကါပူၤဘျီဒုန့ၣ် ဟဲဃီၤလၢအဝဲသ့ၣ်ခံဂၤအအိၣ်ဒီး စံးဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ခီဖျိလၢကါဖိတခိၣ်အံၤ အမ့ၣ်အူတၢ်ကပီၤအဃိန့ၣ် ဖဲမုၢ်ကပှၤသုးဖိလၢတစိၤတလိၤလဲၤတဘၣ်က့ၤတဘၣ်ဖဲကါတကျၢၢ်သံပာ် ပှၤသုးဖိလၢကါတကျၢၢ်သံပာ်သ့ၣ်တဖၣ်န့ၣ်မ့ၢ်နီၤ ခီဖျိလၢကါမ့ၣ်အူတၢ်ကပီၤအဃိန့ၣ် လီၤမၢ်ကွံာ်ဖဲန့ၣ်တထံၣ်ဃီန့ၣ်လီၤ. တုၤလၢပှၤနီၣ်ကါဖိတဂၤအံၤန့ၣ် ဟဲစးကွၢ်ဝဲသ့ၣ်မးဒီး ဒီပျဲၢ်ဒီသရၣ်ခံဂၤ ပှၤတတ့ၤဘၣ်အသးဒီးနီၣ်ထီၣ်က့ၤအသးဘျီဒုန့ၣ် တဲပၠးဝဲဒၣ် စ့ပၠးဝဲဒၣ် တၢ်ဂ့ၢ်တၢ်ကျိၤ တၢ်ကဲထီၣ်သးဒီးအဝဲသ့ၣ်ခဲလၢာ်ခဲဆ့န့ၣ်လီၤ. တုၤလၢအတဲပၠးဝဲဒၣ်ပှၤနီၣ်ကါဖိတဂၤအံၤဝံၤဘျီဒုန့ၣ် မ့မ့ၢ်လၢပှၤနီၣ်ကါဖိဆံးတဂၤအံၤ ပှၤနီၣ်ကါကစၢ်တဂၤအံၤဟီဒုန့ၣ် မ့ၢ်ဘၣ်ပၠးလဲၣ်, ဖဲလၢယဟဲလီၤလၢကစၢၢ်ခါန့ၣ် ယထံၣ်နသုဒီပျဲၢ်ဒီသရၣ်ခံဂၤလၢမ့ၣ်အူအတၢ်ကပီၤဖီလာ်န့ၣ် နသု အိၣ်ထဲနသုဒီပျဲၢ်ဒီသရၣ်ခံဂၤလီၤ. နတဲလၢမ့ၢ်သုးတဲပြဲၢ်ဧါ ပှၤသုးဖိတဲပြဲၢ်ဧါဒုး ယတထံၣ်ဘၣ်, ယထံၣ်နသုဒီပျဲၢ်ဒီသရၣ်ခံဂၤလီၤ. ဖဲန့ၣ်နီၤ ပှၤနီၣ်ကါသရၣ်အတံညိၣ်တဂၤ ခီၣ်ထံးခါန့ၣ် တနာ်အီၤတဲပြဲၢ်ဘၣ်. တဲပြဲၢ်အိၣ်န့ၣ်တနာ်အီၤဝဲဒၣ်ဘၣ်. ဘၣ်ဆၣ်သနာ်က့ တုၤလၢကါကစၢ်တဂၤဟဲတဲမးဒီး ဘၣ်ဃးဒီးတဲပြဲၢ်န့ၣ်နီၤ ကါကစၢ်တံညိၣ်တဂၤ နာ်အီၤဝဲဒၣ်ဒိၣ်မ့ၢ်ဒံးအလီၢ်ဒံးန့ၣ်လီၤ. အဃိသတးဒီး ကါကစၢ်တံညိၣ်န့ၣ်နီၤ ကါသရၣ်တံညိၣ်န့ၣ် လၢတၢ်ပျံၤတၢ်ဖုးပူၤ ကရီကဒးတဖိက့ၤစံၣ်ဒိးထီၣ်ကါဒီး ဝၢ်လီၤလၢကါဟီၣ်ခိၣ်သၣ်ဃံပူၤတထံၣ်ဃီန့ၣ်လီၤ. တုၤလၢမုၢ်ဝါထီၣ်လံမးန့ၣ် ဒီပျဲၢ်ဒီသရၣ်ခံဂၤ စံၣ်လီၤလၢကါဖီလာ်တဘူၣ်ဘၣ်. လၢကါခိၣ်သၣ်ဃံပူၤန့ၣ် ဒီပျဲၢ်ဒီသရၣ်ခံဂၤ ကအုပၠးသီၣ် ဒီပျဲၢ်ဒီသရၣ်ခံဂၤ ပျံၤတၢ်ဒိၣ်တလၢအဃိ ဆိးက့ပၠးလိာ်ကိၢ်ပၠးဖဲ ကါခိၣ်သၣ်ဃံအပူၤန့ၣ်လီၤ. မ့ၢ်ပှၤနီၣ်ကါဖိအတၢ်လဲၤခီဖျိ အကူးနီၣ်ဂံၢ်တၢဒု ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. ဒီးဒီပုၢ်ဝဲၢ်လၢအနီၣ်ကါသ့ၣ်တဖၣ်မ့ၢ်အိၣ်, ပှၤလၢနီၣ်ကါလၢမုၢ်နၤခီမ့ၢ်ဂ့ၤ, နီၣ်ပှၤလဲၤတၢ်က့ၤတၢ်ဖိကါမ့ၢ်ဂ့ၤမ့ၢ်နီၤ, လၢအဒိကနၣ် Rain Gold Karen Story Channel မ့ၢ်အိၣ်န့ၣ် comment လီၤလၢ comment ပူၤသ့န့ၣ်လီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါမုၢ်ဂၢ်ဖါတံၢ်ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.